ယိၤဟၣ် အဆၢဒိၣ် 11. ဒီးမတၤတဂၤ, စီၤလါစရူး, ဘၣ်ဃးဒီးဘ့ၤသနံ, လၢအမ့ၢ်နီၢ်မၤရံဒီးအဒီပုၢ်ဝဲၢ်မုၣ် နီၢ်မၤသၤအသဝီန့ၣ်, ဘၣ်တၢ်ဆါအီၤလီၤ. ဒီးနီၢ်မၤရံလၢအဒီပုၢ်ဝဲၢ်စီၤလါစရူးဘၣ်တၢ်ဆါအီၤန့ၣ်, မ့ၢ်ပှၤလၢအဖှူကစၢ်လၢသိနၢမူ, ဒီးတြူာ်ဝဲအခီၣ်လၢအခိၣ်သူလီၤ. မၤသးဒ်န့ၣ်ဒီး, အဒီပုၢ်ဝဲၢ်မုၣ်တဖၣ်မၢပှၤလဲၤဆူအအိၣ်, ဒီးစံးဝဲဒၣ်, ကစၢ်ဧၢ, ကွၢ်ကွၢ်, ပှၤလၢနအဲၣ်အီၤတဂၤန့ၣ် ဘၣ်တၢ်ဆါအီၤလီၤ. ဒီးယ့ၣ်ၡူးနၢ်ဟူဒီးစံးဝဲဒၣ်, တၢ်ဆါန့ၣ်တမ့ၢ်ဘၣ်တၢ်ဆါတုၤအသံဘၣ်. မ့ၢ်လၢယွၤအလၤကပီၤအဂီၢ်, ဒ်သိးယွၤအဖိခွါအလၤကပီၤကအိၣ်ဖျါထီၣ်လၢအဃိလီၤ. ဒီးယ့ၣ်ၡူးအဲၣ်နီၢ်မၤသၤ, ဒီးအဒီပုၢ်ဝဲၢ်မုၣ်, ဒီးစီၤလါစရူးလီၤ. မၤသးဒ်န့ၣ်ဒီး, တုၤအနၢ်ဟူဝဲလၢအဘၣ်တၢ်ဆူးတၢ်ဆါဒီး, အိၣ်ဝဲဖဲအလီၢ်လီၢ်န့ၣ်ခံနံၤလီၤ. လၢခံက့ၤဒီးစံးဘၣ်အပျဲၢ်အဘီၣ်, မ်ပလဲၤကဒီးဆူကီၢ်ယူဒၤတက့ၢ်. ဒီးအပျဲၢ်အဘီၣ်စံးဘၣ်အီၤ, ရၤဘံဧၢ, ခဲကနံၣ်အံၤဒၣ်လဲာ် ပှၤယူဒၤဖိဃုကွံာ်နၤလၢလၢၢ်, ဒီးနကလဲၤကဒီးဆူန့ၣ်ဧါ. ဒီးယ့ၣ်ၡူးစံးဆၢဝဲဒၣ်, တၢ်လၢမုၢ်ဆါခီန့ၣ် အိၣ် 12 နၣ်ရံၣ်တမ့ၢ်ဘၣ်ဧါ. ပှၤမ့ၢ်ဟးလၢမုၢ်ဆါခီဒီး တဘၣ်ဒိဘၣ်ထံးဘၣ်. အဂ့ၢ်ဒ်အံၤ, မ့ၢ်အထံးဟီၣ်ခိၣ်အံၤအတၢ်ကပီၤလီၤ. မ့မ့ၢ်ပှၤလဲၤတၢ်လၢမုၢ်နၤဒီး ဘၣ်ဒိဘၣ်ထံးလီၤ. အဂ့ၢ်ဒ်အံၤ, တၢ်ကပီၤတအိၣ်ဘၣ်လၢအပူၤဘၣ်. ကတိၤတၢ်န့ၣ်တဖၣ်ဝံၤဒီးစံးဘၣ်အီၤ, ပတခွါစီၤလါစရူးမံသပ့ၤဝဲ. မ့မ့ၢ်ယလဲၤဒ်သိးကထိၣ်ဂဲၤထီၣ်အီၤလီၤ. မၤသးဒ်န့ၣ်ဒီးအပျဲၢ်အဘီၣ်စံးဝဲဒၣ်, ကစၢ်ဧၢ, မ့ၢ်မံသပ့ၤဒီးကကိညၣ်ဝဲလီၤ. ဒီးယ့ၣ်ၡူးကတိၤတၢ်လၢအသံဝဲအဂ့ၢ်ဘၣ်ဆၣ်ဒီး, အဝဲသ့ၣ်ဆိကမိၣ်လၢအစံးလၢအမံအိၣ်ဘှံးဝဲအဂ့ၢ်လီၤ. တုၤနုၤတစုယ့ၣ်ၡူးစံးဘၣ်အီၤလိၤလိၤ, စီၤလါစရူးသံလံဝဲလံ. ဒီးယတအိၣ်ဘၣ်ဖဲန့ၣ်ဒီး, ယသးခုလၢသုဂီၢ်, ဒ်သိးသုကနာ်တၢ်လီၤ. ဘၣ်ဆၣ်မ်ပလဲၤဆူအအိၣ်တက့ၢ်. မၤသးဒ်န့ၣ်ဒီး, စီၤသိၤမါ ကိးဝဲလၢစီၤဒံဒူမုၣ်တဂၤ, စံးဘၣ်အပျဲၢ်အဘီၣ်သကိးဒီးအီၤတဖၣ်န့ၣ်, မ်ပလဲၤစ့ၢ်ကီးဒီးပဝဲ, ဒ်သိးပကသံဃုာ်ဒီးအီၤတက့ၢ်. မၤသးဒ်န့ၣ်ဒီး, ယ့ၣ်ၡူးလဲၤတုၤဝဲဒီး, ထံၣ်န့ၢ်လၢအအိၣ်တ့ၢ်လံလၢတၢ်သွၣ်ခိၣ်အပူၤန့ၣ် 4 နံၤလံ. ဒီးဘ့ၤသနံအိၣ်ယံၤဒီးယရူၤၡလ့ၣ် 15 စတၤဒ်အူၣ်ဃၣ်ဃၣ်. ဒီးပှၤယူဒၤဖိအါဂၤ ဟဲဒ်သိးအကကတိၤမုာ်ထီၣ်က့ၤ နီၢ်မၤသၤဒီးနီၢ်မၤရံအသး လၢအဒီပုၢ်ဝဲၢ်အဂ့ၢ်လီၤ. မၤသးဒ်န့ၣ်ဒီး, တုၤနီၢ်မၤသၤနၢ်ဟူလၢယ့ၣ်ၡူးဟဲဝဲန့ၣ်ဒီး, လဲၤထီၣ်သဂၢၢ်အီၤလီၤ. မ့မ့ၢ်နီၢ်မၤရံတဂၤန့ၣ်, ဆ့ၣ်နီၤအိၣ်ဒၣ်တၢ်လၢဟံၣ်ပူၤလီၤ. မၤသးဒ်န့ၣ်ဒီး နီၢ်မၤသၤစံးဘၣ်ယ့ၣ်ၡူး, ကစၢ်ဧၢ, နမ့ၢ်အိၣ်တ့ၢ်ဖဲအံၤဒီး, ယဒီပုၢ်ဝဲၢ်ခွါတသံဘၣ်ဝဲဘၣ်. ဘၣ်ဆၣ်ခဲကနံၣ်အံၤဒၣ်လဲာ်, ယသ့ၣ်ညါလၢဖဲဒၣ်နဃ့တၢ်လၢယွၤတဖၣ်န့ၣ်, ယွၤကဟ့ၣ်နၤလီၤ. ယ့ၣ်ၡူးစံးဘၣ်အီၤ, နဒီပုၢ်ဝဲၢ်ခွါကဂဲၤဆၢထၢၣ်က့ၤလီၤ. နီၢ်မၤသၤစံးဘၣ်အီၤ, ကဂဲၤဆၢထၢၣ်က့ၤဝဲလၢမုၢ်နံၤကတၢၢ် အတၢ်ဂဲၤဆၢထၢၣ်က့ၤန့ၣ် ယသ့ၣ်ညါလီၤ. ယ့ၣ်ၡူးစံးဘၣ်အီၤ, ယဲဒၣ်အံၤ, ယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီး ကမူထီၣ်ဝဲလီၤ. ဒီးကယဲၢ်ပှၤလၢအမူဝဲ, ဒီးစူၢ်က့ၤနာ်က့ၤယၤတဂၤလၢ်လၢ်န့ၣ် တသံဘၣ်ဝဲနီတခီၣ်ဘၣ်. တၢ်န့ၣ်နနာ်စ့ၢ်ကီးဧါ. ဒီးစံးဘၣ်အီၤ, ယနာ်လီၤကစၢ်ဧၢ, ယနာ်လၢနမ့ၢ်ပှၤဟဲလီၤဆူဟီၣ်ခိၣ်ချၢ ယွၤအဖိခွါခရံာ်န့ၣ်လီၤ. ကတိၤတၢ်ဒ်န့ၣ်ဒီး, လဲၤကိးန့ၢ်အဒီပုၢ်ဝဲၢ်နီၢ်မၤရံကသွံဒံ, ဒီးစံးဝဲဒၣ်, သရၣ်ဟဲတုၤလံ, ဒီးကိးနၤလီၤ. ဒီးတုၤအနၢ်ဟူဝဲဒီး, ဂဲၤဆၢထၢၣ်ချ့သဒံးဒီးလဲၤဝဲဆူအအိၣ်လီၤ. ဒီးယ့ၣ်ၡူးတဟဲနုာ်ဒံးဘၣ်ဆူသဝီပူၤဘၣ်. မ့ၢ်အအိၣ်ဝဲဖဲနီၢ်မၤသၤဟဲသဂၢၢ်အီၤအလီၢ်လီၤ. မၤသးဒ်န့ၣ်ဒီး ပှၤယူဒၤဖိ လၢအကတိၤမုာ်ထီၣ်က့ၤအီၤ, ဒီးအိၣ်ဒီးအီၤလၢဟံၣ်ပူၤတဖၣ်န့ၣ်, ထံၣ်ဝဲလၢနီၢ်မၤရံဂဲၤဆၢထၢၣ်ချ့သဒံး, ဒီးဟးထီၣ်ဝဲဒီးပိာ်ထီၣ်အခံ, ဒီးစံးဝဲလၢအလဲၤဆူတၢ်သွၣ်ခိၣ်, ဒ်သိးအကဟီၣ်ဝဲဖဲန့ၣ်လီၤ. မၤသးဒ်န့ၣ်ဒီး, တုၤနီၢ်မၤရံလဲၤတုၤဝဲဖဲယ့ၣ်ၡူးအအိၣ်ဒီး, ထံၣ်အီၤဒီးတီၤလီၤကဒွံကျိာ်လၢအခီၣ်ထံး, ဒီးစံးဘၣ်အီၤ, ကစၢ်ဧၢ, နမ့ၢ်အိၣ်တ့ၢ်ဖဲအံၤဒီး, ယဒီပုၢ်ဝဲၢ်ခွါတသံဘၣ်ဝဲဘၣ်. မၤသးဒ်န့ၣ်ဒီး, ယ့ၣ်ၡူးထံၣ်အီၤလၢအဟီၣ်ဝဲ, ဒီးပှၤယူဒၤဖိဟဲဒီးအီၤလၢအဟီၣ်ဝဲသတးဒီး, ကအုကစွါထီၣ်လၢအသးကံၢ်ပူၤ, ဒီးအသူၣ်ကိၢ်အသးဂီၤ, ဒီးစံးဝဲဒၣ်, သုပာ်အီၤဖဲလဲၣ်ပူၤလဲၣ်. ဒီးအဝဲသ့ၣ်စံးဘၣ်အီၤ, ကစၢ်ဧၢ, ဟဲကွၢ်တက့ၢ်. ဒီးယ့ၣ်ၡူးအမဲာ်ထံလီၤဝဲလီၤ. မၤသးဒ်န့ၣ်ဒီး ပှၤယူဒၤဖိစံးဝဲဒၣ်, ကွၢ်ကွၢ်, မ့ၢ်အအဲၣ်အီၤဆံးဒိၣ်လဲၣ်. ဒီးပှၤလၢအကျါတနီၤနီၤစံးဝဲဒၣ်, ပှၤလၢအဒုးထံၣ်ထီၣ်က့ၤပှၤမဲာ်ဘျီၣ်တဂၤန့ၣ်, ဒ်သိးပှၤအံၤသုတသံတဂ့ၤဒီး မၤဝဲတသ့ဘၣ်ဧါ. မၤသးဒ်န့ၣ်ဒီး, ယ့ၣ်ၡူးကအုကစွါကဒီးလၢအသးကံၢ်ပူၤ, ဒီးဟဲပၢၢ်လၢတၢ်သွၣ်ခိၣ်အလီၢ်, ဒီးမ့ၢ်ဟီၣ်ခိၣ်အအိပူၤလီၤ. ဒီးကျၢၤဘၢအသးလၢလၢၢ်လီၤ. ယ့ၣ်ၡူးစံးဝဲဒၣ်, ဟ့ၣ်ထီၣ်ကွံာ်လၢၢ်န့ၣ်တက့ၢ်. ဒီးပှၤလၢအသံအဒီပုၢ်ဝဲၢ်မုၣ်နီၢ်မၤသးတဂၤစံးဘၣ်အီၤ, ကစၢ်ဧၢ, ခဲကနံၣ်အံၤ အိၣ်တ့ၢ်လံ 4 နံၤလံ, ဒီးကနၢအုၣ်လီၤ. ဒီးယ့ၣ်ၡူးစံးဘၣ်အီၤ, ယစံးဘၣ်တဲဘၣ်နၤလၢ နမ့ၢ်နာ်တၢ်ဒီး နကထံၣ်ဘၣ်ယွၤအလၤကပီၤ တမ့ၢ်ဘၣ်ဧါ. မၤသးဒ်န့ၣ်ဒီး, ပှၤတဖၣ်ဟံးထီၣ်ကွံာ်လၢၢ်န့ၣ်လီၤ. ဒီးယ့ၣ်ၡူးကျ့ထီၣ်အမဲာ်ဒီးစံးဝဲဒၣ်, ပၢ်ဧၢ, ယစံးထီၣ်ပတြၢၤနဘျုးနဖှိၣ်လၢနကနာ်ယကလုၢ်လီၤ. ဒီးယသ့ၣ်ညါလၢ နကနာ်ဒၣ်ယကလုၢ်တဘိယူၢ်ဃီလီၤ. မ့မ့ၢ်ဒ်သိးပှၤဂီၢ်မုၢ်အိၣ်ဝးတရံးယၤအံၤ, ကနာ်ဝဲလၢနမၢလီၤယၤဒီး ယစံးတၢ်လၢအဝဲသ့ၣ်အဂီၢ်လီၤ. ဒီးစံးတၢ်န့ၣ်တဖၣ်ဒီး, ကိးပသူထီၣ်လၢအကလုၢ်ဖးဒိၣ်, စီၤလါစရူးဧၢ, ဟဲက့ၤထီၣ်တက့ၢ်. ဒီးပှၤလၢအသံတ့ၢ်တဂၤန့ၣ် ဟဲက့ၤထီၣ်ဒီးအစုအခီၣ်ဘိၣ်ဃာ်အသးလၢတၢ်ကံးညာ်, ဒီးအမဲာ်ကျၢၤဘၢဃာ်အသးလၢတၢ်စှၤလီၤ. ဒီးယ့ၣ်ၡူးစံးဘၣ်အဝဲသ့ၣ်, ဃ့ၢ်လီၤကွံာ်အီၤ, ဒီးပျၢ်ကွံာ်အီၤတက့ၢ်. မၤသးဒ်န့ၣ်ဒီး, ပှၤယူဒၤဖိလၢအဟဲဆူနီၢ်မၤရံအအိၣ်, ဒီးထံၣ်ယ့ၣ်ၡူးအမၤတၢ်ဒီး, နာ်အီၤအါဂၤလီၤ. မ့မ့ၢ်တနီၤနီၤလဲၤဝဲဆူပှၤဖၤရံၤၡဲအအိၣ်, ဒီးစံးဘၣ်တဲဘၣ်အီၤလၢတၢ်လၢယ့ၣ်ၡူးမၤဝဲန့ၣ်လီၤ. မၤသးဒ်န့ၣ်ဒီး, ပှၤလုၢ်တၢ်အခိၣ်ဒီးပှၤဖၤရံၤၡဲသ့ၣ်တဖၣ်န့ၣ်, ဒုးအိၣ်ဖှိၣ်ရိဖှိၣ်ပှၤကူၣ်လိာ်အသးဒီးစံးဝဲဒၣ်, မ့ၢ်ပကမၤဒ်လဲၣ်. အဂ့ၢ်ဒ်အံၤ, ပှၤတဂၤအံၤမၤတၢ်လီၤလးအါမးလီၤ. ပမ့ၢ်ပျဲမၤအီၤဒ်န့ၣ်ဒီး, ပှၤခဲလၢာ်ကစူၢ်က့ၤနာ်က့ၤအီၤ, ဒီးပှၤရိမ့ၤဖိကဟဲမၤဟးဂီၤကွံာ်ပလီၢ်, ဒီးပပှၤတကလုာ်အံၤလီၤ. ဒီးပှၤလၢအကျါ စီၤကၤယၤဖၤတဂၤ, လၢအမ့ၢ်ပှၤလုၢ်တၢ်အခိၣ်လၢနံၤတနံၤန့ၣ် စံးဘၣ်အီၤ, သုဝဲသ့ၣ်အံၤ, သုတသ့ၣ်ညါဘၣ်တၢ်နီတမံၤဘၣ်. ဒီးလၢပှၤတဂၤသံဝဲလၢပှၤဂီၢ်မုၢ်အဂီၢ်, အဂ့ၢ်န့ၣ် ပှၤဒီကလုာ်ညါဟးဂီၤကွံာ်ဝဲန့ၣ်, သုတဆိကမိၣ်ဘၣ်. စံးတၢ်န့ၣ် တမ့ၢ်ဘၣ်အစံးဒၣ်ဝဲဘၣ်. မ့ၢ်ဝဲလၢပှၤလုၢ်တၢ်အခိၣ်လၢနံၤတနံၤန့ၣ်သတးဒီး, ကတိၤတၢ်လၢဝံအကျိာ် လၢယ့ၣ်ၡူးကသံလၢပှၤတကလုာ်န့ၣ်အဂီၢ်လီၤ. ဒီးတမ့ၢ်ဘၣ်ထဲပှၤတကလုာ်န့ၣ်ဧိၤအဂီၢ်ဘၣ်. မ့ၢ်ဒ်သိးယွၤအဖိ လီၤမုၢ်လီၤဖးတဖၣ်န့ၣ် ကအိၣ်ဖှိၣ်ဝဲတမံၤဃီအဂီၢ်လီၤ. မၤသးဒ်န့ၣ်ဒီး, လၢမုၢ်တနံၤန့ၣ်လံၤလံၤဒီး, အဝဲသ့ၣ်တဖၣ်န့ၣ်ကူၣ်လိာ်အသး ဒ်သိးအကမၤသံအီၤလီၤ. မၤသးဒ်န့ၣ်ဒီး, ယ့ၣ်ၡူးတလဲၤအိၣ်ဖျါဘၣ်လၢပှၤယူဒၤဖိအကျါဘၣ်. မ့ၢ်အဟးထီၣ်ကွံာ်ဖဲန့ၣ်, ဒီးလဲၤဆူဝ့ၢ်လၢတၢ်ကိးဝဲလၢအ့ဖြဲၣ်, လၢကီၢ်တဘ့ၣ်ဘူးဒီးပှၢ်မုၢ်ကနၢ, ဒီးအိၣ်ဝဲဒီးအပျဲၢ်အဘီၣ်ဖဲန့ၣ်လီၤ. ဒီးပှၤယူဒၤဖိအဘူၣ်လဲၤကပာ်အိၣ်ဘူးထီၣ်, ဒီးဘူၣ်လဲၤကပာ်တချုးဘၣ်ဒံးဘၣ်ဒီး, ပှၤအါဂၤဒ်သိးအကမၤကဆှီအသးဒီး, လဲၤထီၣ်လၢကီၢ်န့ၣ်ဆူယရူၤၡလ့ၣ်လီၤ. မၤသးဒ်န့ၣ်ဒီး, အဝဲသ့ၣ်ဃုယ့ၣ်ၡူး, ဒီးဆၢထၢၣ်လၢတၢ်လုၢ်အဟံၣ်ပူၤ, ဒီးကတိၤလိာ်အသး, သုဆိကမိၣ်ဒ်လဲၣ်. တဟဲဘၣ်ဆူဘူးဘူးအံၤဧါ. ဒီးပှၤလုၢ်တၢ်အဒိၣ်, ဒီးပှၤဖၤရံၤၡဲသ့ၣ်တဖၣ်န့ၣ်, ပာ်လီၤအကလုၢ်ဒ်သိး ပှၤမ့ၢ်သ့ၣ်ညါအအိၣ်အလီၢ်တဂၤဂၤဒီး, ကဘၣ်ဒုးနဲၣ်ဝဲ ဒ်သိးအကဟံးဃာ်အီၤလီၤ.